ဝ့ၢ်ဖျါတစဲးလီၤ, ဟဲဒိၣ်ထီၣ်ဂီၤ ဟဲဒိၣ်ထီၣ်ဂီၤလံ, ဒီဒူၣ်, တနံၤညါ အကဲမုၢ် birthday လဲၣ်, လံလံၤဆၢ နူရၤဆၢ, လံလံၤဆၢ နူရၤဆၢ, ဒီဖိဝဲလီၤအံၤ, လၢတခွဲအီၣ်မ့ၤ အီၣ်မ့ၤတခွဲဒိၣ်ထီၣ်တခွဲ, ဟဲဒိၣ်ထီၣ်ဂီၤလံ တဲဝဲဒၣ်, ဒီးလံလံၤဆၢမိၢ်လဲၤဃီဒိၣ်ထီၣ်ဂီၤသၢ, လဲၤဃီလၢန့ၣ်, ဒီဖိဝဲလၢတတြီလီၤ phone ဒီး, phone ဆံးတလၢ, တြီတလၢ, နသုဘၣ်ဆ့ၣ်နီၤတနီၤဧါ, သုဘၣ်ဆ့ၣ်နီၤတနီၤ, လီၤ. ဆ့ၣ်နီၤ, ခွါလၢဂၤဆ့ၣ်နီၤဘူၣ်သးတန့ၢ်, တဲ hello သး, တဲ hello သး, တဲကွၢ်လၢနကတဲယၤ, တဲတဘၣ်ယၤ, မ့ၢ်တဲမးလၢလိဟးအီၤ, တဲမ့ၢ်တဘၣ်န့ၣ်, OK မ့ၢ်ကန့ၣ်မၤယၤ, အဝဲတဲ hello မ့ၢ်တဘၣ်န့ၣ် ဆဲးကိးလံနံၤလိာ်သးလံလံၤဆၢမိၢ်ခံဂၤန့ၣ်. ဒိးဘၣ်ဒိးဖုဘၣ်, လၢတကျးတဒိဖျါဂီၤနီတဂၤဒီး, မံၤပှၢ်မုၣ် မံၤပှၢ်ခွါ, လံၤဖိ, ခိၣ်ဖိဒိၣ်ဖိခဲလၢာ်ခဲဆ့, ပဒိတကိးတၢ်လီၤ. တထံတၢ်ဒိတၢ်ဂီၤထံဘ့ၣ်, ဒိမူယၤ, ဒိမူတနီၤထံနီၤလီၤ. ယဒိနၤမူဧါ နတတဲဧါ ဒီး, ဒိတၢ်နၤမူဒိတဲဧါ, န့ၣ် ပဒိတကိးတၢ်လီၤ, ယဒိပိာ်မုၣ် ဒိပိာ်ခွါခံဂၤ, ယဒိန့ၣ်, မ့ၢ်တၢ် ဖိဒိၣ်ဖိထၢဖိကလဲာ်လီၤ, အဃိန့ၣ် ပဒိတကိးတၢ်လီၤ, ချၢနၤမး. တၢ်မံဖိမး မံဖိဝဲန့ၣ်လံ, ကွၢ်လံ, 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 တၢ်အံၤဒိလဲၤလိာ်ပတၢ်အံၤ မဲာ်သၣ်တလိာ်နီတံၢ်လီၤ, ကွၢ်လံမုၢ်နုာ်နီၤမုၢ်ထီၣ်နီၤလီၤဝံၤတၢ် လၢကျါ, အီလၢအဂီၤတဖျါနီတံၢ်ဒီးလၢ, တဲ hello, နမၤရကဲကနၤဒီးနီၤ, hello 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 ဟးမ့ၢ်တဲဘၣ် hello နီၤ, တဲလဲၣ် နတၢ်သးဝံၣ်ခိၣ်တီယဲလဲၣ်, ခိၣ်ဒီးတဲဆိနတၢ်သးဝံၣ်ခိၣ်တီယဲ, အိၣ်ယဲလဲၣ်, အိၣ်ယဲကဒီး တဲမုၢ်နီၤသး, အိၣ် အမုၢ်တနံၤလီၤ ကပၢၤထီၣ်ဂၤသီယုၢ်မးယလီၤ, ကပၢၤထီၣ်ယုၢ်န့ၣ် အဝဲဒၣ်လၢပျုၤပူၤ, လၢပျုၤပူၤ, OK နီၤ လၢပျုၤပူၤနီၤ ခိးကွၢ်လၢ်နီၤ, လၢပျုၤပူၤမး မ့ၢ်သးဝံၣ်တမုာ်နီၤ ကဲသ့ဧါ, လၢပျုၤပူၤန့ၣ် ယကတဲခီဖျိကမး, ပအိၣ်မူဖဲဆၢကတီၢ်ဒ် လၢပှၤဒီတၢ်အဲၣ်တီယၤနီၤ နမူဝဲသ့ၣ်မး, ကဒီး မၤမတံၤလၢ ပှၤမတံၤလၢ ကဲဘၣ်ထွဲလၢတၢ်သးဝံၣ်လၢ နသးဝံၣ်တမုာ်နီၤ သးတစဲးဖိသ့ဧါ တမံၤနံၤ တစဲးကးဖိ လၢပျုၤပူၤ ခဲကိးခဲ ကထံၣ်ဘၣ် OK OK ခိးကွၢ်လၢ် အလါနံၤက့ၤသၢ အလါဘျုးသးစဲးဝဲလံ ဘျုးသးစဲးဝဲလံ ကဲဘျုးသးစဲးဝဲလီၤ မ့ၢ်စဲးလီၤမ့ၢ်နီၤ ကဲတနၤ အလါလါတၢ် အသီလၢတၢ်ချၢတမျိုးမး နာ်က့မ့ၢ်နုာ်လၢတၢ်အိၣ်လီၤမုာ်လီၤ ဘၣ်တဲ ကဲလၢနၤမး နတၢ်သးကပၢၤဆံးလီၤ နတၢ်သးကပၢၤဆံးလီၤ မုၢ်တနံၤကသ့ၣ်ညါလီၤ တမုာ်နၤတကဲ မုၢ်တမုာ်နၤကဲ တမုာ်နၤကဲလီၤ တမုာ်နၤကဲလီၤ ဒ်သိးဝဲမ့ၢ်ကတမုာ်နၤဝဲန့ၣ် မုၢ်တနံၤနကသ့ၣ်ညါလီၤဒီး OK တမုာ်နၤတကဲလီၤ တစဲးကးဝဲ တၢ်ဘၣ်ဖီယဲတၢ်ဒိၣ်မး, စ့ဒီး စ့ဒီး, လၢနမၤဆီတလဲဖျၢၣ်စဲးဖိ, နမၤဆီတလဲဖျၢၣ်စဲးဖိ, မၤတဘၣ်လဲၣ်, မၤတဘၣ်လဲၣ်, စးထီၣ်လၢယထံၣ်နၤမးယနီၤ, စးထီၣ်လၢယထံၣ်နၤ, မ့ၢ်ထံၣ်ဖိယၤလၢတဃိ, ကန့ၣ်လီၤ, OK OK, OK ကပၢၤလီၤနီၤ, ခံယုၢ်တယုၢ်နီၤ ကပၢၤလီၤနီၤ, OK, ခံယုၢ်တယုၢ်ကပၢၤလီၤဝဲန့ၣ်, အီလၢကျးဂီၤတဖျါနီတဂၤဒီးမ့ၢ်ဒီး ကဲနမံၤညါလဲၣ်, ဝ့လၢယၤမ့ၢ်, ဝ့လၢယၤမ့ၢ်, တၢ်န့ၣ်အလီၤဂာ်လၢ Korea ဒီးနီၤန့ၣ်, အလၢန့ၣ်ကီးလၢ Bye bye, see you. Bye bye, see you. ယဒိဘၣ်ဂီၤဖျါတလၢာ်ဒံးဘၣ်, ယဒိ, အဒိဘၣ်ဂီၤဖျါတလၢာ်ဒံးအိၣ်လၢဒီဒူၣ်ဒံးဒီး, လၢတဖှဲးဒံး, ကဲအီၣ်မ့ၤ, ပှၤဘၣ်ယီၤဝံၤလၢနီၤ မုၢ်ကဲအီၤဒီး, မုၢ်ကဲပတနီၤဒိဖျါပှၤအီၣ်မ့ၤ, အီၣ်မ့ၤ စံမံ, စံမံ, တဲ hello ထံၣ်, တဲတထံၣ်လီၤဒီး, ဒီးတၢ်ဂီၤဟဲဘၣ်, တၢ်ဂီၤဟဲဘၣ်ထံၣ်ဝဲလၢမဲာ်ရမံၤ, ကဲ တဲ hello ထံၣ်, ကဲ လၢညါ နမူတကိးလၢမဲာ်ရမံၤ မဲာ်လးအိၣ်ကျါန့ၣ် သ့ၣ်ညါနၤဝဲနီၤ ဆိကမိၣ်နီၤ, တမူတကိးလၢ မဲာ်ရမံၤ မဲာ်ရမံၤ လဲၤအိၣ်ကီၢ်ချၢမ့ၢ်ဂ့ၤ, မ့ၢ်ထံၣ်လီၤဘၣ် YouTube ဝဲမ့ၢ်နီၤ, ဝံသးစူၤ subscribe ဘၣ်န့ၣ် share ဘၣ်န့ၣ် like, သုတမၤဘၣ် dislike နီၤ, အဝဲ, အဝဲ ပသရၣ်ကူကူနီၤ အံၤ သုသ့ၣ်ညါလီၤနီၤ မံၤဒိၣ်မးနီၤ အိၣ်မ့ၢ်လီၤနီၤ, ကျီၢ်သရၣ်, ကျီၢ်သရၣ်, အလၢကျီၢ်သရၣ်မး မံၤဒိၣ်ဒိၣ်ဒီးကဲဃီယၤ, အီၣ်မ့ၤဝံၤမးဒံးဘၣ်အံၤ, အီၣ်မ့ၤ ပဝဲကသူကျၢၤန့ၣ်က့ၤ ကနၤလီၤအံၤ, ပဒိၣ်တဂီၤနီၤကဘၣ်လၢပှၤအီၣ်မ့ၤဝံၤလံဟီဒီးနီၤ, လၢသုခံဂၤန့ၣ် မၤလီၤနံၤနၤကဲဖှဲး, သုခံဂၤန့ၣ် မၤလီၤနံၤနၤကဲဖှဲး, ဒီးဆဲးကိးလံနံၤလီၤလၢသးမၤမ့ၢ်တဘၣ်နီတမံၤ, ဆဲးကိးလံပြၢခံဂၤန့ၣ် သုမ့ၢ်နံၤ, သုကိးမွဲမ့ၢ်နံၤတဂၤဖဲ 20, ယၤခံဂၤန့ၣ် မၤကနံၤဆိလဲၣ် ဆဲးကိးလံခံဂၤန့ၣ်, ပှၤကိးမွဲမ့ၢ်နံၤတဂၤမး ပှၤဟ့ၣ်အီၤ 20, မၤယၤ, ကဲမ့ၢ်န့ၣ် ခဲကပကဒုးအိၣ်တၢ်ပြၢဟါနီၤ, ပကမၢဆဲးကိးလံလိာ်သး ပှၤလၢအမ့ၢ်တနံၤတဂၤန့ၣ် ပှၤဟ့ၣ်အီၤ 20 နီၤ. OK OK တၢ်ဘျုးလီၤ တၢ်ဘျုးလီၤ ကစၢ်ဂီၤတဖျါနီထံၣ်ဘၣ်စ့, ကစၢ်ဂီၤတဖျါနီထံၣ်ဘၣ်စ့, OK OK တၢ်ဘျုးလီၤနီၤ.